အဝဲအံၤ တၢ်အီၣ်ဆၣ် ဒီပုၢ်ဒီဝဲၢ်မိၢ်ပၢ် လၢအဲၣ်ဒိးဟဲအီၣ်တၢ်အီၣ်န့ၣ်မး ပဝဲ welcome သု လၢသုကဟဲအီၣ်တၢ်လၢဆဲးဝံၤလီၤမး. ဆဲးဝံၤန့ၣ် တချုးလၢနဟဲအီၣ်တၢ်လၢအပူၤဘၣ်န့ၣ်မး အဝဲဒၣ် နဘၣ်မၤဆိ appointment မး, နမ့ၢ်တမၤဆိ appointment ဘၣ်န့ၣ်မး နဟဲအီၣ်တၢ်တလီၤတတြီဘၣ်. အဃိန့ၣ် ပှၤလၢအဲၣ်ဒိးဟဲအီၣ်တၢ်လၢဆဲးပူၤန့ၣ်မး အဝဲကိး appointment ဒီးဟဲအီၣ်ဝဲဒၣ်သ့လီၤမး. ဆဲးဝဲန့ၣ် တၢ်အီၣ်ပှ့ၤဒိၣ်မးမး, ဒီးတၢ်အီၣ်ဝံစ့ၢ်ကီးမး, ဒီး လီၤဆ့ၣ်နီၤသ့ၣ်တဖၣ်န့ၣ် ဂ့ၤမးမး, ပှၤလၢအဲၣ်ဒိးဟဲအီၣ်တၢ်လၢဆဲးဝံၤန့ၣ်မး, အဝဲန့ၣ်ဒိးပၠးသုတၢ်ဂီၤအခဲအံၤန့ၣ် ပတ့အီၣ်ဖီအီၣ်တၢ်တဝံၤဒံးဘၣ်မး, တုၤလၢတ့အီၣ်ဖီတၢ်ဝံၤ အဝဲဒၣ်တၢ်ဆၢကတီၢ်ယဲၢ်နၣ်ရံၣ်တခီန့ၣ်မး, ပှၤတမှံၤသ့ၣ်တဖၣ်စးထီၣ်ဟဲအီၣ်တၢ်လီၤမး, အဝဲန့ၣ်ဆဲး အဝဲန့ၣ်လၢတၢ်ဘျီပူၤ, အဃိန့ၣ် ဒီပုၢ်ဝဲၢ်တံၤသကိးသ့ၣ်တဖၣ်မး, လၢအဲၣ်ဒိးဟဲအီၣ်တၢ်ဖဲဆဲးဝံၤန့ၣ်မး, ခဲအံၤန့ၣ်ဒိးပၠးသုတၢ်ဂီၤမး, သုမ့ၢ်ထံၣ်လီၤဘၣ်ဒီး သုမ့ၢ်တဟဲအီၣ်န့ၣ်မး, ပကျိာ်မုၢ်သုလၢသဲခဲအီၣ်တၢ်ဖဲအံၤန့ၣ်လီၤမး. ပှၤမၤတၢ်အီၣ်ပှၤဆါတၢ်ဖဲအံၤန့ၣ်, ပှၤတ့တၢ်အီၣ်တၢ်အီန့ၣ် အါဝဲဒၣ်ပှၤကီၢ်ပယီၤဖိ, ဒီးအါဝဲဒၣ်ပှၤကညီဖိလီၤမး. အဃိန့ၣ်န့ၣ်မ့ၢ်ဝဲဒၣ်ကျဲပီး လၢတူၢ်လိာ်ဝဲဒၣ်ပှၤတမှံၤတဘျီဟဲအီၣ်တၢ်ဖဲအံၤ, အဝဲဟဲနုာ်လီၤကျဲဖဲအံၤမး, ဖဲပဲတြီတဘ့ၣ်အံၤန့ၣ် မ့ၢ်ဝဲဒၣ်ပှၤတမှံၤတဘျီဟဲနုာ်လီၤကျဲ ဖဲအံၤန့ၣ်, အဝဲမ့ၢ်ဝဲဒၣ်ပှၤလၢအခိၣ်တူၢ်လိာ်တၢ် ဟံးန့ၢ်ပှၤမံၤပှၤသၣ်, ကွဲးနီၣ်ပှၤမံၤပှၤသၣ်သ့ၣ်တဖၣ်န့ၣ် အဝဲအိၣ်ဝဲဖဲအံၤ, ဒီးလၢကျဲမုၢ်န့ၣ် အဝဲဒၣ်ထံၣ်ဘၣ် သုထံၣ်ဘၣ်ဝဲဒၣ်ကါသ့ၣ်တဖၣ်လံလိာ်ဝဲဒၣ် လၢကျဲမုၢ်ကပၤ, ဖဲတၢ်အီၣ်ဆၣ်န့ၣ်မး အိၣ်ဒံးစဲဝဲဒၣ်အိၣ်ဒီး တၢ်ဂီၤတၢ်ဖီၣ် ပံဒိၣ်သ့ၣ်တဖၣ် ဒီးတၢ်ဖိတၢ်လံၤလၢပာ်သးသ့ၣ်တဖၣ်မး, ဒီးသံၣ်ဖိဖီဖိသ့ၣ်တဖၣ်မး, ဒီးတၢ်အီၣ်ဆၣ်အံၤန့ၣ် အိၣ်ဝဲဒၣ်ဖးထီကံမး, လၢတၢ်ခံဖျၢၣ်အဖီလာ် အိၣ်ဝဲဒၣ်ဒ်အံၤ, က့ၤဝဲဒၣ်ဒ်အံၤမး, အဃိဒီး ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် လၢသုမ့ၢ်ဘၣ်သူၣ်ဘၣ်သးဟဲအီၣ်တၢ်ဖဲဆဲးဝံၤန့ၣ်, အဝဲဒုးသ့ၣ်ညါသု ဒိးပၠးသု သဲအီၣ်ဝဲဒၣ်သ့န့ၣ်လီၤ. ဒီးဒ်တဲဒ်အသိး တချုးလၢသဲအီၣ်တၢ်တဘၣ်န့ၣ်မး, သုကဘၣ်မၤဆိ appointment လၢသုကဟဲအီၣ်တၢ်ဖဲန့ၣ်လီၤ. မ့ၢ်အဝဲကျဲက့ၤဝဲဒၣ်ဆူ ပှၤဖီတ့ၢ်တၢ်အလီၢ်မး အဝဲအံၤမ့ၢ်ဝဲဒၣ် သံဆဲးသ့ၣ်တဖၣ်မး, သံသ့ၣ်တဖၣ်န့ၣ်မး, ပှၤမံၤမံၤအကလုာ်မးအံၤ အဝဲပှၤအီသံးလၢအီသံးသ့ၣ်တဖၣ်န့ၣ်, ဖဲန့ၣ်လီၤ. အဝဲန့ၣ်မ့ၢ်ဒၣ်သံဆဲးမး, သံဆဲးလၢ အီသံးသ့ၣ်တဖၣ်အဂီၢ်လီၤမး. အဝဲန့ၣ်မ့ၢ်ဒၣ်ပှၤအီသံး ပှၤအီသံးသ့ၣ်တဖၣ်အလီၢ်မး, ဝဲဒၣ်ဒ်အံၤဆဲးဝဲန့ၣ်, အဝဲန့ၣ် က့ၤဝဲဆူ ပှၤတ့အီၣ်တၢ်ဖီတၢ်အလီၢ်မး, အဝဲန့ၣ် ပှၤတ့အီၣ်တၢ်ဖီတၢ်န့ၣ် ထဲပှၤကီၢ်ပယီၤဖိပှၤကညီဖိလီၤ. အဝဲန့ၣ်မ့ၢ်ဝဲဒၣ်သရၣ်ဖိသီဒီး ဝဲဒၣ်သုးက့ယဲၢ် အဝဲဖီတၢ်ဝံၣ်မးမးအံၤ, ဖီတၢ်ဝံၣ်မးအံၤ, အဝဲ အဒိၣ်ဒၣ်ဂ့ၤလၢအံၤ, ဒိၣ်ဒၣ်ဂ့ၤ, မ့ၢ်လၢတၢ်အီၣ်ဆဲးန့ၣ် အိၣ်ဝဲဒၣ်ဒ်အံၤမး, လီၤဘှံးလီၤခီသ့ၣ်တဖၣ် အိၣ်ဒၣ်သံၣ်ဖိဖီဖိသ့ၣ်တဖၣ်ဒ်အံၤ, အဝဲန့ၣ် ပဝဲလၢသရၣ်မုၣ်ခံမံမး, ဆၣ်မးခံမံ, အဝဲန့ၣ်ဖီတၢ်ဝံၣ်မး အဝဲမၤကိၣ်သ့ၣ်တဖၣ်န့ၣ် မံၤဟူသၣ်ဖျါဒိၣ်မးအံၤ, အဝဲဒိၣ်ဒၣ်ဂ့ၤ, နာ်က့တမ့ၢ်အမုၢ်ကနီၤမး ဝံသးစူၤ, မ့ၢ်ဒုးသ့ၣ်ညါဒ်တမ့ၢ်အမုၢ်ကနီၤ အိၣ်ဒၣ်ဖိခံဂၤမး ဖိခံဂၤအဃိန့ၣ် ကဲသုထံၣ်လၢသုဆိကမိၣ်မုၢ်ကနီၤသုကစၢ်ဘၣ်, အဝဲန့ၣ် အဝဲဒၣ်ကၠိၣ်ကိၣ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်ဒ်အံၤ, မ့ၢ်ကိၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒ်အံၤ, ပှၤမ့ၢ်ပှၤမၤခီယၤ, အဝဲန့ၣ်က့ၤဝဲဆူတၢ်လီၢ်ခံ ဖီတၢ်တဖၣ်လီၢ်လီၤ. အဝဲန့ၣ်ဒုးသ့ၣ်ညါသုမး, သုမ့ၢ်ဘၣ်သူၣ်ဘၣ်သး တၢ်ဂီၤမူဒီး ဝံသးစူၤ subscribe န့ၢ်က့ၤပှၤတက့ၢ် ဟ့ၣ်ဂံၢ်ဘါမး, တၢ်ဘျုးပှၤလၢကွၢ်အံၤ video ပာ်န့ၣ်မး, ယွၤဆိၣ်ဂ့ၤအိၣ်ဆူၣ်ချ့ကိးဂၤဒဲး bye bye.